ပကထံၣ်ဘၣ်ဖုယီၢ်ဟဲဆီၣ်ကါ, န့ၢ်လံဧါ, ပှၤဟဲခါအံၤဒီးန့ၢ်ဂီၤလံသုကါခိၣ်, ဖုယီၢ်မ့ၢ်ပာ်န့ၣ်န့ၢ်နီၤ, ဖုယီၢ်အဂံၢ်ပာ်စၢၤထီၣ်တၢ်ကဲနၤ, တၢ်ဘျုးဝဲယဟဲခါအံၤဒီးတဆီၣ်ဘၣ်ဒီး, ပပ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  ဝဲန့ၣ်နဆီၣ်စၢၤဒၣ် အီၤတခါကၢ, ဟါ, ဖဲလဲၣ်အိၣ်, ပှၤဟဲ, တၢ်အံၤဒီးကါကတၢၢ်ဒီးဂုၢ်သီ, နၢ်သ့မး, အိၣ်ဒီးဂုၢ်ကျဲသ့ၣ်နၤ, ပပပပပ, ဟဲလၢ Pepsi, Pepsi, ဝ့ၢ်တလိၣ် Pepsi, ဝဲဃိပာ်ကၢ်နါလံဒီးယၤသိး ဖဲလဲၣ်ဖုယီၢ်ဒီးဖဲလဲၣ်, လဲၤဖဲလဲၣ်, လၢယၤ, လဲၤဃုစၢၤပှၤတၢ်လၢပှၤဃုဂုၢ်တဘၣ်ဘၣ်, ဘူၣ်ယၤ, ဖဲလီၤနကလဲၤ, လဲၤဟးမၤလဲၣ်ဝဲဟံၣ်, ဝံၤတၢ်, မ့ၢ်တလဲၤညါ, နတအီၣ်မ့ၢ်တလဲၤဘၣ်ယၤမး, ကစၢ်, ဒီးနတဟးထီၣ်လၢနကမၤလီၤဖဲန့ၣ်, ဟဲကၠီဃု, လၢယပှၤဟဲဟ့ၣ်အီၣ်တၢ်ဆၢထံ လၢယၤ, အလၢကဲသးလီၤဘၣ်, တၢ်ဘျုးတပံလၢနၤ, အီလၢတၢ်ဆၢထံအီၤ, ပှၤလၢ, ဖုယီၢ်ဒီးဘၣ်စၢၤထီၣ်တၢ်ဒိၣ်ယၤလဲၣ်, ယၤလီၤဘၣ်ဘၣ်စၢၤလီၤ, မ့ၢ်ဧါ, ဖုယီၢ်တၢ်, အပျံၤဂုၢ်သးတကး, ဖုယီၢ်ပျံၤဂုၢ်ကွံာ်ဒီးပှၤကါလၢကၠီ, ဘိကဘၣ်နၢ်ပာ်တ့ၢ်အီၤ, မ့ၢ်ဘၣ်ယၤ ယမူနတၢ်ပူၤအဂီၢ်တပူၤန့ၣ်, ယတဲအံၤဖုယီၢ်, ဝဲပှၤဟံၣ်ကစံၣ်လၢယသၢပူၤလၢဖီဒၣ်, အဝဲလဲၤကွဲးလၢခံ, သဲဖးဘၣ်အိးထီၣ်ဝဲတဘှဲလီၤ. ဖုယီၢ်ပျံၤဂုၢ်သးလၢဆါလီၤ ဟိဝဲအတၢ်ဆၢထံ, ဘၣ်နၢ်ပာ် မ့ၢ်ဘၣ်နၢ်ပာ်ထံအီၤနဘျါနၤဒုးနဘျါ, ဂုၢ်လီၤ ဂုၢ်ကျဲ ဝဲလဲၤထၢမ့ၢ်ချ့တဘှဲလၢာ်လံ, လဲၤတၢ်ဖဲလဲၣ်, တၢ်န့ၣ်ပှၤပှ့ၤလၢာ်လီၤ အဝဲစံၣ်ယံၤမးပျံၤဂုၢ်အိၣ်လၢန့ၣ် အဝဲကွၢ်ကၠူၣ်ဂုၢ်, မၤန့ၢ်အါထီၣ်တဘူဒီး, လၢန့ၣ်ပှၤပာ်, န့ၣ်န့ၣ်ပှၤဟးနီၤတလံ, ဟဲကၠီတဘူဒီး, အီၣ်ဝဲလၢၤဘၣ် တမၤဘၣ်ဒိၣ်ဘၣ် ယတဲဆီၣ်နီၤထံဒီး, ပာ်ယံၤအီၣ်လၢာ်လၢတခါအံၤ, ပပပပ, အတၢ်န့ၣ်နတၢ်ဘူဝဲဒၣ်လီၤ, အဂုၢ်တဘိဖဲဒီး, ကသ့ၣ်ညါနၤ, က့ၤကၠီန့ၢ်နၤ ပာ်ယံၤက့ၤအီၣ်တဂၤ, ပှၤနၤ, နဟဲဆီၣ်စၢၤပှၤကါတၢ်လီၤဒီးပရၢ ပှၤဟ့ၣ်အီၣ်နၤဒီးဂုၢ်ညၣ်ဒီး, ကနၤဝဲ နဆဲးယီၣ်န့ၣ်ဆီၣ်ထီၣ်ဝဲတဂၤလဲၣ်, လၢပှၤကလဲၤဖဲလဲၣ်, လၢပှၤလဲၤဖဲလဲၣ်, စဲးဆူတၢ်လီၤ. စဲးဆူတၢ်, စဲး, သတင်းကောင်းစီ ပြည်ထောင်စုသမ္မတ, တၢ်ဆါခုၣ်ပှၤဟဲဟ့ၣ်လီၤအီၣ်တုၤလၢဟံၣ်မး, သတင်းကောင်းစီ, ပှၤယပံၢ်ထီၣ်ယတခွဲ, ယမါ, တခွါ ခံတခွါ သၢတခွါ ခံတခွါနီၤ, ခံတခွါမ့ၢ်လၢအမိၢ်ဒီး, အမိၢ်ဒီး အမိၢ်ဒီတခွါ, ဒီတခွါဒီး အဝဲခံတခွါလီၤမ့ၢ်လီၤ, နဲန့ၣ် ခိၣ်တခွါ, ခိၣ်တခွါ ခံတခွါယလီၤ. ဟဲ သတင်းကောင်းစေ, ခိၣ်သၣ်ဃံသးဘၣ်ဝံၤခံညါ, ခိၣ်သၣ်ဃံသးလံဧါ, နတၢ်မၤမၤလီၤနတၢ်သး, ဆီဝဲလဲၤကွၢ်လီၤဘၣ်သနာ်က့နၤ တုၤခါအံၤအဝဲလိၣ်နါလီၤ, လိၣ်နါန့ၣ်မနုၤလီၤ, လိၣ်နါန့ၣ်, ဟဲကတၢၢ်လီၤ, ဝဲဟဲကတၢၢ်လီၤ လိၣ်နါ, ဝဲလိၣ်နါ နဝဲနီၢ်နဝဲခဲလီၤ, နဝဲလၢလိၣ် လိၣ်နါလီၤ, နဝဲလၢလိၣ်အံၤဒီး နမၤလၢလိၣ်နါ တၢ်ပူၤလီၤ, ပရၢ အ့ၣ်ကၠံဝဲတဘူၣ်ဒီး ဘၣ်တီၢ်ညါလီၤတီၢ်ပီၤဒီး ဘၣ်ဘၣ်ကၠီၣ်တကၠီၣ်ဒီး, တၢ်ဘျါတဖီလီၤဘၣ်, သပှၢ်တဝဲဧါ, ပှၤတဲဘၣ်ဘၣ်မ့ၢ်လဲၤဟုဂီၢ်ညၣ်လံဧါ, လဲၤလံဧါ, အဃုညၣ်ဘၣ်အီၤ, စီၤပှၢ်န့ၢ်က့တနံၤတနံၤဆါညၣ်အဖိ, 1 ကံလိ 25 ဘး 20 ဂၤန့ၣ် အဒိၣ်ထီၣ်စဲး 20, စီၤပှၢ်မၤအီၣ်, တၢ်မၤဒိၣ်နီတမံၤဘၣ်မၤ, ယတဃုပှၤန့ၣ်ဆါလၢၤဘၣ်, တၢ်ဘှံးတၢ်တီၤသးလံမး ထီၣ်ထီၣ်လီၤလီၤတၢ်ဖျၢၣ်န့ၣ်, တၢ်ထဲကလဲၤန့ၣ် ယတၢ်ဘှံးသးလံ, လဲၤအိၣ်လၢန့ၣ်, ဖံယီၢ်အဖိလံၤဒီး ကဘၣ်တၢ်ခါန့ၣ် ဟဲက့ၤသုးလၢက့ၤ, ကဘၣ်တၢ်ခါဘၣ်, မ့ၢ်ဘၣ်နဘၣ်သုးတၢ်ခါလၢဃီ ဒ်လဲၣ်ဆ့ၣ်နီၤကန့ၢ်န့ၣ်, သုးလၢကအိၣ်, တၢ်ဘျါကၠိတၢ်, ဃုသံဒီးသံ, ပှၤသးဝံၣ်တၢ်မ့ၢ် သးပူၤလီၤ, သးဝံၣ်တၢ်မ့ၢ်သးပူၤလၢ ဘုက့မၤကၢ်တၢ်ဒီး ယဟးဃုလဲၤပူၤဒီး မုၢ်ကမ့ၢ်တဲပျးကါအံၤမး ယတဃုဘၣ် မုၢ်ကယဃုညါ, ဃုယၤလီၤ, ယဃု, အမ့ၢ်အတၢ်ဝံၤတၢ်ဖျၢၣ်အံၤ, ဃုမတွ့ဒီး, မတွ့ဒီး စးဝဲတွ့ဒီး, ယတထံၣ်လၢၤဒီး, ဟဲကီး, ဟဲကီး ပျ့ၤန့ၣ်နီၤ နကၢ်ပျ့ၤ, ဟဲကီး ဟဲကီး, ဟဲကီး, ဖုပီၢ်, ဖုပီၢ်, နဖုပီၢ်မဲယလီၤ ကွၢ်နၤ, လၢ စးဖးလၢပှၤကွၢ်ယၤဖုပီၢ်ယလီၤ, သရၣ်မုၣ်, သရၣ်မုၣ်ဖိသ့ၣ်မနုၤအိၣ်အံၤ, သရၣ်မုၣ်ဖိလဲၣ်, လဲၤအိၣ်ဒၣ်ဖဲလဲၣ်ဘၣ်, အိၣ်လၢခွဲကိး, အိၣ်ဒၣ်လၢခွဲကိးဘၣ်နီၤ, ကပျီဘၣ်, မၤတၢ်မၤဖဲကဲလၢၤဘၣ်န့ၣ် ကလဲၤမၤလၢဘီၣ်ကိး, အကလဲၤမၤလၢကီၢ်ချၢဘၣ်, နဲနကလဲၤကီၢ်ချၢယၤ, ဟဲကလဲၤဘၣ်, ဘၣ်လီၤ, လဲၤလၢၤဘၣ်, လဲၤခီ, လဲၤခီ နၤနၤန့ၣ်လဲၤခီ, ပှၤစီၤပၤစံးသးလၢတၢ်ဆါဟံၣ်လဲၤဒိၣ်, စံးဝဲဒၣ်ဝဲဒၣ်န့ၣ်ကလဲၤကီၢ်ချၢ, တၢ်အိၣ်ဆူၣ် အိၣ်ချ့, စံးခဲလၢာ်တၢ်ဆူးတၢ်ဆါခဲလၢာ်, တၢ်ဆါမ့ၢ်အိၣ်န့ၣ် ကဘၣ်အိၣ်, တဂီၤညါတဘျုးကထိညါ, တစှၤဘၣ်, ပှၤစီၤပၤကးဝဲလဲၣ် မ့ၢ်န့ၣ် ကးဝဲ, လဲၤ အဝဲန့ၣ် ဒုက္ခသည်ကီၢ်ဘ့ၣ်လဲၣ်, အဖိန့ၣ်, နအီၣ်ယၤ, အီၣ်အ့စ့ကိညါဝဲ, တစဲးဘၣ်န့ၣ် ပှၤဟ့ၣ်အီၣ်ယၤန့ၣ်, လၢတစဲးယကအီၣ်ထံၣ်ဒီး အီၣ်တထံၣ်နီတ အဂီၢ်ဂီၢ်န့ၣ် အလါလါမ့ၢ်ယၤန့ၣ် အီၣ်နတၢ်စဲး, ဘၣ်ယၤနစဲးဘၣ်ယၤလၢအလါလါ, စဲးဝဲန့ၣ်တမ့ၢ်အိၣ်ယဲၢ်ကွံာ် တူ အပ့ၢ်အီၤ, ဖဲလၢနဖိကကွၢ်တဘ့ၣ်တဘ့ၣ်လီၤ, ယဖိဒီး ယဒိးန့ၢ်နၤ video လၢန့ၣ်, ဝဲလၢနီၤ တသ့ၣ်ညါမ့ၢ်, သုပှၤနဲတဲပျးတၢ်ဒ်အဝဲ, တဲပျးယၤဒံးဘၣ်, ကနၤလီၤဝဲ ဝဲတူၢ်န့ၣ်, န့ၣ်ဒီးဘုက့တမၤလၢယတၢ်ဘၣ်န့ၣ်, ကါလၢအပူၤ ကါဝဲသ့ၣ်ဝံၤဝဲဆူၣ်လီၤလၢ, လီၤဖဲ, နလဲၤဖဲလဲၣ်ဒံးဘၣ်, နဲနလဲၤကွၢ်ကၠူၣ်နၤ, ကွၢ်ကၠူၣ်ပနၢ်, ပနၢ်အိၣ်ဝဲနၤန့ၣ်, နတဲမ့ၢ်တလဲၤဝဲ, သံတထံၣ်ဃီခံဒုသၢဒုညါဝဲ, အ့ၣ်ဝဲတထံၣ်ဃီခံဒုနၤ, အလဲၤမီၢ်ဘၢၣ်န့ၣ်မ့ၢ်ဝဲကိးန့ၣ်မ့ၢ် အိၣ်ထံကျိဝဲန့ၣ်, ဒီးတ့ၢ်ဒီးလီၤပာ်အ့ၣ်ဝံၤဒီး ဒီးအ့ၣ်ဝဲ, မ့ၢ်တလဲၤကိးနံၣ်ဒီးန့ၣ်, နလဲၤမၢသးမး, အဝဲထံကျိဝဲ, အိၣ်လၢထံကျိဝဲဟဲအ့ၣ်လၢ, ဒီးဟဲပိာ်ထံမ့ၢ်, ထံဆး, လဲၤဟဲလၢခံဘျီန့ၣ် တီၢ်သံဘၣ် ဝဲကနၣ်ခးသံတဒုခံဒုဒု, ဆိကမိၣ်ကလဲၤခီခါဝဲဒီး ခီခါဝဲမ့ၢ်န့ၣ်ဟ့ၣ်အီၣ်ယၤဒီး, နကအီၣ်, အထုးခံဒုညါနဘၣ်သးအီၣ်န့ၣ်, မ့ၢ်, ဟ့ၣ်ဒုးအီၣ်ဝဲလီၤတခါအံၤ, တဲပလဲၣ်နတဲအဝဲန့ၣ်တၢ်ဝံသးအါ, သးပူၤလၢအါဒီး သးပူၤလၢအအိၣ်တဘ့ၣ်ခံဘ့ၣ်လီၤ. ဒီးပဟဲပာ်လီၤဖဲမုၢ်ကၢလီၤ. လၢယတၢ်နကွၢ်ဒ်အံၤ, သးပူၤလၢအါဆၣ်န့ၣ်ညါ, ပကၠိအါသးပူၤလၢအါနၤ, လၢသးတၢ်န့ၣ်ကွၢ်န့ၣ် နဲနတၢ်, နဲယတၢ်ယလီၤ, နဲနတၢ်ကွၢ်ဘူၣ်ဘၣ်, တၢ်ဒိၣ်မး တတဲအီလံဒၣ်ဘၣ်တၢ်လၢပှၤယၤ, အတၢ်ဒိၣ်ဒီးအတၢ်ဒိၣ်လီၤ တအီလံဒၣ်ဘၣ်, အတလံၤဒီးအတလံၤ, တလံၤလီၤ, ကွ့, ကွ့ကျါ, တလံၤလီၤ, အခိၣ်ထီၣ်တလံၤယါန့ၣ် ဘၣ်ဖျီၣ်ခံနၤမုာ်လီၤ, မုာ်ဝဲလီၤ, မုာ်လီၤ, ဒီးဝဲ, ဝဲပစၢ်, ပစၢ်ကွၢ်ဘၣ် နတၢ်န့ၣ်တလံၤကွံလီၤ, တစၢ်မးပှၤတၢ်ဘၣ်ဖျီၣ်ခံတမုာ်လၢၤ ပတဖးလီၤ, တကဲထီၣ်ဖိ, ဘၣ်ဖျီၣ်ခံတမုာ်လၢၤ, တဲကျီဒၣ်, တဲကျီ တဲကျီယါလဲၣ်, တဲကျီယါလဲၣ် ဘၣ်လီၤ, ဘၣ်ဘၣ်, အခိၣ်ထီၣ်ထွဲဒီးပှၤဒီးဘၣ်ဖျီၣ်ခံနၤ, တသဲယၤ တဲကျီ န့ၣ် တုၤလၢစံးပာ်လီၤသီလၢတၢ်န့ၣ်, နကးကီၤလၤသူဘၣ်န့ၣ်မး, ကးကီၤလၤသူန့ၣ်မ့ၢ်န့ၣ်, တီၢ်တုၤလၢာ်လံ, တီၢ်တုၤလၢာ်လံ, တီၢ်စးလံ ဖုယီၢ်တ့ၢ်တလံၤန့ၣ်, တလံၤဘၣ်တက့ၤတဘၣ်လီၤ, အဲမံၤတကး, ပှၤတဲမ့ၢ်မံၤဧါ, ကီၤလၤသူယါ, ပှၤတဲဘၣ်လီၤယီၢ်ဒံးဆါ, တၢ်ကျီ, တၢ်ယီၢ်ဒံးဆါဒီး တၢ်ယီၢ်ဒံးဆါလီၤ မ့ၢ်တဘၣ်ဃးဝဲဒီး, ယီၢ်ဒံး ဆါလီၤ ယနဝဲၢ်တကိးလီၤ, ပှၤမၤတၢ်န့ၣ် ပှၤ ဖုယီၢ်လဲၤဆီၣ်န့ၢ်ဝဲကါန့ၣ်နၤ, ခုၣ်လီၤ, ယဆိကမိၣ်တၢ်လၢခိၣ်ဖျီၣ်ကါဘၣ်ထုးလီၤ တလဲၤ ဆိကမိၣ်တၢ်န့ၣ်ဒီး, ယကွၢ်ဝဲတမံၤ, ခိၣ်ဖျီၣ်ကါန့ၣ်ဘၣ်မၤစၢၤလီၤဖိဒၣ်ဒ်သိးလီၤ, အဝဲတလိၣ်တၢ်မၤစၢၤဘၣ်န့ၣ် အတကိးအိၣ်ဘျုးဝဲ, တၢ်တလိၣ်ဝဲ တၢ်မ့ၢ် ထၢကါန့ၣ် ဘၣ်တဲတဘၢဘျီနကမၤကလဲၣ်ကွၢ်, တၢ်ကိးအိၣ်ဘျုး, တၢ်မ့ၢ်အထၢဒီးအိၣ်ဒၣ်ဝဲဟးဂီၤဒၣ်ဖဲန့ၣ်, နမၤယါန့ၣ် အဝဲန့ၣ်, အတလိၣ်ဘၣ်ကညီဘၣ်န့ၣ်, အလိၣ်လၢ, အလိၣ်လၢ, အလိၣ်လၢပနၢ်လီၤ, အလိၣ်လၢပနၢ်ဟီ ပှၤယံၤဝဲ, လိၣ်လၢပနၢ်သ့ လိၣ်လၢဘူဂီၤ, ဘူဂီၤလိၣ်သ့လိၣ်ပနၢ်လီၤ, တမံၤတတဲဒၣ်, တဲဒၣ်တၢ်ဒီး, တန့ၢ်လီၤဝဲရဲၣ်, တထုးန့ၢ်ဘၣ်တဲလၢလိၤ, လၢလိၤဖံ, လၢလိၤဖံ, တုၤလၢန့ၢ်ဝံၤဘျီ, အံၤ အိၣ်ဒီးတ့ၢ်အိၣ်ဒီးဘၣ်န့ၣ် နဟးထီၣ်ဟးထီၣ်ဒီး နကကံလီၤ နကလဲၤဖျီၣ်, ကလဲၤဖျီၣ် နကကံလီၤ, မၤဝဲဒ်န့ၣ်ဒ်ယၤ, တကနၣ်ဒီး, မၤပသးလဲၣ်, တလၢဆါခုၣ်, အ့ၣ် မ့ၢ်တကွၢ်တုၤအခဲလၢာ်ခဲလၢာ်, အဘျါ, တကွၢ်မ့ၢ်တတီၢ်တတဲမး, ပှၤဒိၣ်ဒီးဝဲစုဖျၢၣ်ယဲဒိၣ်, တဂၤဖိတဂၤလီၤ, ဖုယီၢ်, အဖိတဒါ, တၢ်န့ၣ်ဘၣ်အိၣ်ဖှိၣ်ဒီးဖိသၣ်မတၤခဲလၢာ်လၢ်, အိၣ်ဖှိၣ်မနုၤလဲၣ်, တဲဘၣ်ခဲဝဲအိၣ်ဖှိၣ်ယၤ, မတၤမးအိၣ်ဖှိၣ်ဝဲ, အိၣ်ဖှိၣ်ဝဲ, အိၣ်ဖှိၣ်လီၤ, တဲသုလဲၣ်အိၣ်ဖှိၣ်, ပှၤကိးမတၤလဲၣ်, မုၢ်ဃုနံၤ ဘၣ်အိၣ်ဖှိၣ်လီၤ, တၢ်န့ၣ် မုၢ်ဃုနံၤတဲလၢပှၤကိး, ဖိသၣ်တဲလၢ, ကိးဖဲဆၢန့ၣ်, ပှၤဟ့ၣ်လီၤတၢ်မၤစၢၤလၢန့ၣ်မး, ဖိသၣ်မုၣ်န့ၣ်, တၢ်သးကညီၤကရၢန့ၣ်, ပမ့ၢ်ဧါ, အိၣ်ဖှိၣ်ခံ, မုၢ်ဃုနံၤ, မတၤတဲနၤလဲၣ်, ဒီးသရၣ်တၢ်ဆံးမဟါပစးဝဲတဲဝဲအံၤ, ဝဲဝဲတတဲဝဲတၢ်နတမ့ၢ်ဖိသၣ်ဘၣ်, မ့ၢ်နသ့ၣ်ညါမ့ၢ်နတမ့ၢ်ဖိသၣ်, ဘၣ်တနီၤနီၤကိးတၢ်ဖိတဟဲဝံၤကီ အဖိအထီၣ်တၢ်မၤလိတန့ၢ်, အတထီၣ်တၢ်မၤလိတန့ၢ်, ဒီးအဃိန့ၣ်ကကိးယၤ န့ၣ် ကကိး, တၢ်ကလုၢ်လၢထးဟဲလၢ ဘၣ်လဲၤကိးဝဲနံၤနံၤဝ့ယဲမတၤ, လၢ အတၢ်မၤစၢၤဟဲန့ၣ်လၢယထံၣ်ခိၣ်ထီအံၤလီၤ, ပှၤယီၢ်ဝဲကတၢၢ်, မ့ၢ်လီၤပၢ်ဒီးဖိသၣ်မနုၤယၤ, ထံၣ်ခိၣ်ထီဟဲ, တဲန့ၣ်ဖးဘၣ်ညါ, တၢ်မၤ ဘၣ်ဝဲဒိၣ်, ဝဲလီၤဒီးစီၤလီၤ, တဲဒၣ်ဖးဘၣ်နီၤ, ဘၣ်တဲဒၣ်ဖးဘၣ် တၢ်မၤ ဒီးဖိဒၣ်ဒီးအီၣ်ဒီးမ့ၢ်နကၠီဒီး, ဒီပုၢ်ဝဲၢ်, ဒီပုၢ်ဝဲၢ် ကစၢ်ခရံာ်မၤလီၤပှၤ, ကဖဲကဲမး နတၢ်ပူၤဒီး, ယနအီၣ်လၢကဖဲအီၤ, ဟီကဖဲတကၢလိ, ကဖဲတကၢလိန့ၣ်သံလၢမဟါလံဝဲန့ၣ်, ကဖဲန့ၣ် အိၣ်ဒံးဧါ, ဘၣ်တဘိဧါ, အိၣ်ဒံးဧါ, လၢနမၤ နမၤနကိး ဟဲလၢဒ်အတဲဃၣ်လီၤ, အမၤ မၤဟူးကိာ်ဖိတန့ၢ် အတဲဃၣ်သးဒီး, ဒီးအလီၤဃံစဲးကဲန့ၣ်မ့ၢ်ပလဲၤမး, အခါကိညၣ်ယၤ, ကိညၣ်, အမၤန့ၣ်, ဒီးနတၢ်နပာ်လၢ်လၢ်ဝဲဒၣ်, ကဘၣ်တၢ်ခါ, မ့ၢ်အိၣ်ယၤပၢ်, ထံချီအိၣ်ယၤဟးဃုအီၣ်ဖဲန့ၣ်, ထံချီအိၣ်ယၤဟးဃုမၤအီၣ်မၤအီၣ်ဖဲန့ၣ်, လၢ တံၤပီၤဟံၣ်န့ၣ် ထံချီကူၣ်မးမးဒီး မုၢ်ကနတဃိ, ကီၢ်ဖဲမး ထံတဲဘၣ်, မ့ၢ်အိၣ်တအိၣ်သ့ၣ်သ့ၣ်ညါဘၣ်, ပတအီၣ်ကြီကီၢ်ဖဲဒၣ်ဝဲ, ဖုယီၢ်ဖိခွါနၤ ဖုယီၢ်ဖိခွါ, ဒီးဒၣ်, ယဟ့ၣ်နၤပှၤလဲၤဟၢအီၣ်ညၣ်န့ၢ်ဝဲဘ့ၣ်ဒၣ် ယတဲနၤဟဲကၠီဟ့ၣ်အီၣ်ယၤ, နညၣ်လံတဘိဘၣ်, ဖုယီၢ်ဖိတဒါဒီးတဒါဖီခိၣ် အပိာ်မုၣ်ဒၣ်န့ၣ်အတဒါ, OK, very good.